မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ်အသီ 22, 2022, ဒီးပကမၤလိသကိးလံာ်ယိၤဟၣ်အဆၢဒိၣ် 20 အဆၢဖိ 1 ပတုၤလၢ 31 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပသးအံၤပှဲၤဒီးတၢ်ဆၢမၤလၤကပီၤက့ၤနၤ, တၢ်ဘူၣ်ထီၣ်ဘါထီၣ်နၤ, တၢ်ဒိကနၣ်နၤ, တၢ်မၤလိနကလုၢ်နကထါ, တၢ်န့ၢ်ဂံၢ်န့ၢ်ဘါ လၢကစၢ်ယွၤအပူၤအဃိသတးဒီး ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကအံးလီၤကွၢ်လီၤပှၤ, ခွဲးသူၣ်ခွဲးပျီပသူၣ်ပသး, ဒီးမၤကပီၤထီၣ်ပသး, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ လၢကတီၢ်ဒီးနၣ်ရံၣ်အတၢ်မၤလိအဃိဒီး ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ပှၤကလုာ်ထံဖိကီၢ်ဖိခဲလၢာ်အံၤ, လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 20 အဆၢဖိ 1 ပလၢ 31 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဂဲၤထၢၣ်တၢ်သံတနၢ်ပၢၢ်, တြဲၤကးတံာ်သးခရံာ်ဆၢထၢၣ်. အခီပညီန့ၣ် ပကစၢ်သးဘိယ့ၣ်ၡူးခရံာ် ကဂဲၤဆၢထၢၣ်က့ၤလၢတၢ်သံအပူၤန့ၣ်, အဝဲသ့ၣ်တဖၣ်ထံၣ်ဝဲဒၣ်တၢ်သွၣ်ခိၣ်အိးထီၣ်အသး, တၢ်သွၣ်ခိၣ်အညါပူၤန့ၣ် ပှၤတအိၣ်ဘၣ်, ဘၣ်ဆၣ်န့ၣ် တနၢ်ပၢၢ်ဝဲဒၣ် တၢ်ဂဲၤဆၢထၢၣ်သမူထီၣ်က့ၤဧၢ, ဘၣ်ဆၣ်က့လၢခံခရံာ်လီၣ်ဖျါထီၣ်အသးဒီးခရံာ်ဂဲၤဆၢထၢၣ် လၢတြဲၤကးတံာ်ဃာ်အသးအလီၢ်ခံ ဒီးခရံာ်လီၣ်ဖျါထီၣ်အသးဆူ အဝဲသ့ၣ်တဖၣ်အအိၣ်အံၤန့ၣ်လီၤ. တၢ်မၤ တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ် အဂ့ၢ်ဒ်အံၤ, တၢ်ကွဲးအသးလၢအဘၣ်ဂဲၤဆၢထၢၣ်က့ၤလၢတၢ်သံန့ၣ် အဝဲသ့ၣ်အနၢ်တပၢၢ်ဒံးဘၣ်. အဝဲန့ၣ်န့ၣ် မ့ၢ်တၢတတီၤဒီး 26 အံၤန့ၣ် အဆၢဖိ 26 အံၤန့ၣ် စံးဝဲဒၣ်, ဒီးဃိာ်နံၤအလီၢ်ခံန့ၣ် အပျဲၢ်အဘီၣ်အိၣ်ကဒီးလၢဟံၣ်ပူၤ, ဒီးစီၤသိမးအိၣ်ဒီးအီၤလီၤ. တြဲၤကးတံာ်ဃာ်အသး, ဒီးယ့ၣ်ၡူးဆၢထၢၣ်လၢအကျါဒီးစံးဝဲဒၣ်, တၢ်မုာ်တၢ်ဖိ မ်အအိၣ်ဒီးသုတက့ၢ်. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် ဘၣ်ဒုးနဲၣ်ဖျါထီၣ်အသးတကတီၢ်ဘၣ်တကတီၢ်, လၢအဝဲသ့ၣ်တဖၣ်ကနၢ်ပၢၢ်ဝဲဒီး အတၢ်စူၢ်တၢ်နာ် အသုတကဒံကဒါတဂ့ၤအဂီၢ်န့ၣ်လီၤ. တၢ်ကတိၤလၢညါန့ၣ်န့ၣ် အဝဲန့ၣ်မ့ၢ်နဆၢထံၣ်ဘၣ် ပကစၢ်သးဘိယ့ၣ်ၡူးခရံာ်ဒ်လဲၣ်. လၢတၢ်ဘၣ်မိၣ်ဘၣ်မး, တၢ်ဘၣ်ကိၢ်ဘၣ်ဂီၤ, တၢ်လီၤမုၢ်လီၤမၢ်, တၢ်သံတၢ်ပှၢ်, တၢ်ခူၣ်လီၤဘါလီၤဝံၤအလီၢ်ခံ, အဝဲန့ၣ် ပကစၢ်သးဘိယ့ၣ်ၡူးခရံာ်တဲဒၣ်လၢ သးကဂဲၤဆၢထၢၣ်သမူထီၣ်က့ၤလီၤ. ဘၣ်ဆၣ်က့န့ၣ်ဒီး ပဝဲန့ၣ် ပဆၢထံၣ်ပဝဲဒ်လဲၣ်န့ၣ် အဝဲလံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လီၤ. ပိာ်မုၣ်သ့ၣ်တဖၣ်န့ၣ် လဲၤဝဲဆူတၢ်သွၣ်ခိၣ်ဒ်သိးဒီးကမၤဂ့ၤထီၣ်က့ၤ အခီပညီအနီၢ်ခိလၢအအိၣ်တ့ၢ်, ဒီးအပျဲၢ်အဘီၣ်သ့ၣ်တဖၣ်လဲၤဝဲလၢတၢ်သးဒ့ဒီအပူၤလီၤ. ဒီးအဝဲအံၤန့ၣ်န့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤန့ၣ် ပဆၢထံၣ်ဒံးဒၣ် ပကစၢ်သးဘိယ့ၣ်ၡူးခရံာ်အိၣ်ဒံးဒၣ်လၢတၢ်သွၣ်ခိၣ်အပူၤလီၤဧါ. အဝဲန့ၣ်မ့ၢ်တၢ်သံကွၢ်လီၤက့ၤပသးအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် လၢၢ်တလ့ၢ် တၢ်စှၢၤလီၤဘ့ၣ် တပၢၢ်နာ်က့နာ်ဝဲစ့ၢ်. အခီပညီန့ၣ်န့ၣ် လၢၢ်တလ့ၢ်ကွံာ်အသးအံၤ, ဒီးဖီဝါကစှၤအိၣ်ချံးလီၤအသးလံ, ဒီးတၢ်စှၢၤလၢပှၤဘိၣ်ဘံဃာ် အခီပညီန့ၣ် ပှၤလၢအသံတဂၤအစိၣ်အခါန့ၣ် စ့ၢ်မီၤန့ၣ်ဒီး အဝဲအံၤန့ၣ်န့ၣ် လီၤဘ့ၣ်ကွံာ်ခဲလၢာ်ခဲဆ့လီၤ တနၢ်ပၢၢ်ဝဲဧၢ. တၢ်ဂဲၤဆၢထၢၣ်သမူထီၣ်က့ၤန့ၣ် မ့ၢ်တၢ်ဒ်လဲၣ်န့ၣ် တနၢ်ပၢၢ်ဝဲဧၢ. အဝဲသ့ၣ်တဖၣ်လဲၤခီဖျိဘၣ်ဝဲဒၣ်စီၤလါစရူးအတၢ်ဂဲၤဆၢထၢၣ်သမူထီၣ်က့ၤ ဘၣ်ဆၣ်က့န့ၣ်ဒီး ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ တနၢ်ပၢၢ်ဝဲဘၣ်. တပၢၢ်နာ်က့နာ်ဝဲစ့ၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်အဆၢဖိ 1 ပလၢအဆၢဖိ 9 လီၤ. အဆၢဖိ 1 ပလၢ 9 န့ၣ်စံးဝဲဒၣ်, ဒီးလၢမုၢ်နွံနံၤအကျါအခီၣ်ထံးတနံၤဂီၤဂီၤတၢ်ခံဒ်န့ၣ်, ပှၤမၤကဒါလံာ်ဖိနီၢ်မၤရံလဲၤဆူတၢ်သွၣ်ခိၣ်န့ၣ်, ဒီးထံၣ်ဝဲလၢလၢၢ်အိၣ်လၢတၢ်သွၣ်ခိၣ်အပူၤန့ၣ် တလ့ၢ်ကွံာ်အသးလီၤ. အဃိသတးန့ၣ်ဒီး နွံနံၤအကျါမုၢ်ခီၣ်ထံးတနံၤ, အဝဲန့ၣ်န့ၣ် လၢပဂီၢ်န့ၣ်န့ၣ် ဒ်သိးပကထံၣ်ဘၣ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် ကြၢးမ့ၢ်ဒၣ်မုၢ်ခီၣ်ထံးကိးနံၤဒဲးလီၤ. အခီပညီန့ၣ်န့ၣ် Monday အီၤဒီးမုၢ်ခီၣ်ထံးလီၤ, Tuesday အီၤဒီးမုၢ်ခီၣ်ထံးလီၤ, Wednesday အီၤဒီး အဃိသတးန့ၣ်န့ၣ် မုၢ်နံၤမုၢ်သီ ပတုၤလၢမုၢ်နွံနံၤန့ၣ် အဝဲအံၤန့ၣ် ကမ့ၢ်ဒၣ်မုၢ်ခီၣ်ထံးလၢပဂီၢ်, ဒီးမုၢ်ခီၣ်ထံးတနံၤဂီၤဂီၤ အဝဲဒၣ်လၢၢ်တလ့ၤကွံာ်သးလီၤ. မၤသးဒ်န့ၣ်ဒီးဃ့ၢ်ဝဲဒီးဟဲဆူစီၤပ့းတရူးဒီးပျဲၢ်ဘီၣ်အဂၤ တဂၤလၢအအဲၣ်အီၤတဂၤအအိၣ်ဒီး စံးဘၣ်အီၤ, ပှၤလဲၤစိာ်ကွံာ်လံကစၢ်လၢတၢ်သွၣ်ခိၣ်အပူၤလံ, ဒီးပာ်က့ၤအီၤဖဲလဲၣ်ဖဲလဲၣ်န့ၣ် တသ့ၣ်ညါဘၣ်. အခီပညီန့ၣ် အဝဲသ့ၣ်အံၤန့ၣ် ကလူၤက့ၤဝဲဒၣ် က trace က့ၤဝဲဒၣ် အခီပညီန့ၣ် ပှၤသံတဂၤအစိာ် ခါန့ၣ်မ့ၢ်တုၤဆူလဲၣ်. အခီပညီန့ၣ် အခဲအံၤဒ်ဒီး တၢ်သွၣ်ခိၣ်အပူၤဒုတအိၣ်လၢၤ အဃိသတးန့ၣ်ဒီး နီၢ်မၤရံန့ၣ် အဝဲမၤကဒါလံာ်အီၤန့ၣ် ဟဲက့ၤဒီးတဲဘၣ်စီၤပ့းတရူး အဝဲပဘၣ်လူၤဃုက့ၤတၢ်အစိာ်လီၤ. မ့ၢ်ပှၤလဲၤပာ်တၢ်အစိာ်ဆူလဲၣ်. မၤသးဒ်န့ၣ်ဒီး စီၤပ့းတရူးဒီးအပျဲၢ်အဘီၣ်အဂၤတဂၤန့ၣ် ဟးထီၣ်ဝဲဒီးလဲၤဆူတၢ်သွၣ်ခိၣ်လီၤ. ဒီးပှၤခံဂၤဃ့ၢ်ဃုာ် ဒီးအပျဲၢ်အဘီၣ်အဂၤတဂၤန့ၣ် ဃ့ၢ်ပူၤကွံာ်စီၤပ့းတရူးဒီးတုၤဆိလၢတၢ်သွၣ်ခိၣ်လီၤ. ဒီးသကူးလီၤအသး, ဒီးထံၣ်ဖီဝါကစှၤအိၣ်ပာ်လီၤအသး ဘၣ်ဆၣ်ဒီးတလဲၤနုာ်ဝဲဘၣ်. မၤသးဒ်န့ၣ်ဒီး စီၤၡံမိၣ်ပ့းတရူး တုၤလၢအလီၢ်ခံဒီးလဲၤနုာ်ဝဲဆူတၢ်သွၣ်ခိၣ်အပူၤလီၤ. ဒီးထံၣ်ဖီဝါကစှၤအိၣ်ပာ်အသးဒီးတၢ်စှၢၤလၢအဘံဃာ်အခိၣ်န့ၣ် တအိၣ်ဘၣ်ဒီးဖီဝါကစှၤဘၣ်. အခီပညီစီၤပ့းတရူးအံၤန့ၣ် လဲၤနုာ်လီၤဒီးကွၢ်ထံကွၢ်ဆးတၢ် အခီပညီန့ၣ် ဖီဝါကစှၤန့ၣ်အိၣ်ပာ်အသးတတီၤ, ဒီးအခီပညီတၢ်လၢပှၤဘိၣ်ဘံဃာ်အခိၣ် အနီၢ်ကစၢ်န့ၣ် အဝဲအံၤန့ၣ် ထူးထီၣ်အသးလၢအလီၢ်တပူၤဒၣ်လီၤ. မၤသးဒ်န့ၣ်ဒီးအပျဲၢ်အဘီၣ်အဂၤတဂၤ လဲၤနုာ် လဲၤတုၤဆူတၢ်သွၣ်ခိၣ်န့ၣ် လဲၤနုာ်ဝဲဒီးထံၣ်တၢ်ဒီးနာ်တၢ်လီၤ. အဂ့ၢ်ဒ်အံၤ, တၢ်ကွဲးအသးလၢဘၣ်ဂဲၤဆၢထၢၣ်က့ၤလၢတၢ်သံန့ၣ် အဝဲသ့ၣ်အနၢ်တပၢၢ်ဒံးဘၣ်. နၢ်တပၢၢ်ဘၣ်ဆၣ်က့န့ၣ်ဒီး အဝဲသ့ၣ်နာ်ဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် မၤရံဟီၣ်နုာ်ကလုာ်စံး, နီၢ်မၤရံဟဲတုၤဒီး နီၢ်မၤရံအံၤန့ၣ် ဟီၣ်ဒီးနီၢ်မၤရံလဲၤနုာ် ဒီးကလုာ်န့ၣ်စံးဘၣ်အီၤ, အခီပညီ ခရံာ်စံး က့ၤစံး က့ၤပာ်ထံၣ်, အခီပညီနီၢ်မၤရံဒီး အခီပညီန့ၣ် ကလုာ်န့ၣ်စံးဘၣ်အီၤ ဂဲၤဆၢထၢၣ်သမူထီၣ်လံ, ဒီးကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ် လၢအကပၤဒီးကစၢ်သးဘိယ့ၣ်ၡူးခရံာ်တဲဘၣ်က့ၤစံးဘၣ်က့ၤ ပှၤတၢ်မၢဖိသ့ၣ်တဖၣ်လၢ က့ၤဝဲဒၣ်ဆူပၢ်အဂီၢ်ထံး, ကစၢ်ယ့ၣ်ၡူးခရံာ်ကက့ၤဝဲဒၣ်ဆူပၢ်အဂီၢ်ထံးအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 10 ပတုၤလၢ 18 အံၤန့ၣ်လီၤ. မၤသးဒ်န့ၣ်ဒီးအပျဲၢ်အဘီၣ်က့ၤကဒါဆူအပှၤဒၣ်ဝဲအအိၣ်လီၤ. မ့မ့ၢ်နီၢ်မၤရံဆၢထၢၣ်လၢတၢ်သွၣ်ခိၣ်ဃၢၤဒီးဟီၣ်ဝဲလီၤ. မၤသးဒ်န့ၣ်ဒီးဟီၣ်ဝဲအဖၢမုၢ် သကူးလီၤအသးဒီးကွၢ်နုာ်လၢတၢ်သွၣ်ခိၣ်အပူၤဒီးထံၣ်ကလုာ်ခံဂၤ လၢအကူသိးဝါဝဲဒီးဆ့ၣ်နီၤဖဲယ့ၣ်ၡူးအစိၣ်ပာ်လီၤအသးအလီၢ်န့ၣ် လၢအခိၣ်တဂၤလၢအခီၣ်တဂၤလီၤ. ဒီးအဝဲသ့ၣ်စံးဘၣ် နီၢ်ဧၢ, ဘၣ်မနုၤလၢနဟီၣ်လဲၣ်. ဒီးအဝဲဒၣ်စံးဘၣ်အီၤ, အဂ့ၢ်ဒ်အံၤ, ပှၤလဲၤစိာ်ကွံာ်ယကစၢ်ဒီးပာ်အီၤဖဲလဲၣ်ဖဲလဲၣ်တသ့ၣ်ညါဘၣ်. စံးတၢ်န့ၣ်တဖၣ်ဝံၤဒီးဃၣ်ဃီၤအသးဆူအလီၢ်ခံဒီးထံၣ်ယ့ၣ်ၡူးဆၢထၢၣ်, ဒီးတသ့ၣ်ညါဘၣ်လၢအမ့ၢ်ယ့ၣ်ၡူးဘၣ်လီၤ. ဒီးစံးဘၣ်အီၤ, နီၢ်ဧၢ, ဘၣ်မနုၤလၢနဟီၣ်လဲၣ်, နဃုမတၤတဂၤလဲၣ်. ဒီးအဝဲဒၣ်ဆိကမိၣ်လၢအမ့ၢ်ပှၤပၢၤတၤသၣ်အလီၢ်ဒီးစံးဘၣ်အီၤ, ကစၢ်ဧၢ, နမ့ၢ်စိာ်ကွံာ်အီၤဒီး နပာ်အီၤဖဲလဲၣ်ဖဲလဲၣ်န့ၣ် စံးဘၣ်တဲဘၣ်ယၤတက့ၢ်, ဒီးယကလဲၤဟံးန့ၢ်အီၤလီၤ. ဒီးယ့ၣ်ၡူးစံးဘၣ်အီၤ, နီၢ်မၤရံဧၢ. ဒီးအဝဲဒၣ်ဃၣ်ဃီၤအသး ဒီးစံးဘၣ်အီၤလၢ ဂ့ၢ်ဘျံးအကျိာ်, ရၤဘူနံဧၢ, အခီပညီန့ၣ်မ့ၢ်သရၣ်ကစၢ်လီၤ. ဒီးယ့ၣ်ၡူးစံးဘၣ်, ထိးယၤတဂ့ၤ, ယတလဲၤထီၣ်ဒံးဘၣ်ဆူယပၢ်အအိၣ်ဘၣ်. မ့မ့ၢ်လဲၤဆူယဒီပုၢ်ဝဲၢ်တဖၣ်အအိၣ်ဒီးစံးဘၣ်အီၤလၢ ယလဲၤထီၣ်ဆူယပၢ် ဒီးသုပၢ်အအိၣ် ဒီးဆူယယွၤဒီးသုယွၤအအိၣ်န့ၣ်လီၤ. ပှၤမၤကဒါလံာ်ဖိနီၢ်မၤရံ က့ၤစံးဘၣ်တဲဘၣ်အပျဲၢ်အဘီၣ်လၢ သးထံၣ်ဘၣ်ကစၢ်န့ၣ်, ဒီးလၢအစံးဘၣ်သးလၢတၢ်န့ၣ်တဖၣ်လီၤ. အခီပညီန့ၣ် လဲၤတုၤဒီးတထံၣ်ပကစၢ်သးဘိယ့ၣ်ၡူးခရံာ်အစိၣ်ဘၣ်, ဘၣ်ဆၣ်ဃုဒံးဒၣ် ပကစၢ်သးဘိယ့ၣ်ၡူးခရံာ်အစိၣ်လီၤ. ထံၣ်ဝဲဒၣ် ကလုာ်ခံဂၤဆ့ၣ်နီၤလၢ ပကစၢ်သးဘိယ့ၣ်ၡူးခရံာ်အခိၣ် ဘၣ်တၢ်ပာ်လီၤတဂၤဒီးလၢအခီၣ်တဂၤလီၤ. ဒီးဘၣ်ဆၣ်က့ ကစၢ်ယ့ၣ်ၡူးခရံာ်အံၤန့ၣ် လီၣ်ဖျါထီၣ်အသးလၢအီၤဒီးကစၢ်သးဘိယ့ၣ်ၡူးခရံာ် မၢလီၤအီၤဒ်သိးကက့ၤတဲဝဲဒၣ်လၢ အဒီပုၢ်ဝဲၢ်သ့ၣ်တဖၣ်လၢ ကစၢ်ခရံာ်န့ၣ်န့ၣ် ကဘၣ်က့ၤထီၣ်ဆူအပၢ်အအိၣ်အံၤန့ၣ်လီၤ. ဒီးနီၢ်မၤရံက့ၤဒီးတဲဘၣ်အပျဲၢ်အဘီၣ်သ့ၣ်တဖၣ်လၢသးထံၣ်ဘၣ် ဒီးတၢ်လၢအစံးဘၣ်အီၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်သွၣ်ခိၣ်အလီၢ်ခံန့ၣ်ဒီး အဝဲန့ၣ်န့ၣ် တၢ်မူထီၣ်ဂဲၤထီၣ်အိၣ်ဝဲ, ဒီးတၢ်လၢပဘၣ်စံးတဲလၢအဂ့ၢ်သ့ၣ်တဖၣ် အိၣ်ဝဲအါမးလၢပကစၢ်သးဘိယ့ၣ်ၡူးခရံာ်မူထီၣ်ဝဲအဂ့ၢ်န့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် တၢ်မုာ်တၢ်ဖိးဒိးန့ၢ်သး ဒ်န့ၣ်အပျဲၢ်သးခုမး, အခီပညီန့ၣ် ကစၢ်သးဘိယ့ၣ်ၡူးခရံာ်လီၣ်ဖျါထီၣ်အသးလၢအပျဲၢ်သ့ၣ်တဖၣ်ဒီးစံးဝဲဒၣ်လၢ မ်တၢ်မုာ်တၢ်ဖိးအိၣ်ဒီးသုတက့ၢ်, ဒိးန့ၢ်သးစီဆှံတက့ၢ်, ဒီးမၢလီၤအပျဲၢ်အဘီၣ်သ့ၣ်တဖၣ် ဒီးအပျဲၢ်အဘီၣ်ဒုးနဲၣ်သးလၢအပျဲၢ်ဒီးအပျဲၢ်သ့ၣ်တဖၣ်သးခုဝဲဒိၣ်မးန့ၣ်လီၤ. တၢ်မုာ်တၢ်မၢဒိးန့ၢ်သး, မ်တၢ်မုာ်တၢ်ခုၣ်အိၣ်ဒီးသုတက့ၢ်. ကစၢ်သးဘိယ့ၣ်ၡူးခရံာ်မၢလီၤအဝဲသ့ၣ်တဖၣ်, ဒီးကစၢ်သးဘိယ့ၣ်ၡူးတဲဘၣ်ဝဲ ကဒိးန့ၢ်သးစီဆှံ, ဒီးဒုးနဲၣ်အသး, ဒီးအပျဲၢ်အဘီၣ်သ့ၣ်တဖၣ်သးခုဝဲဒိၣ်မးန့ၣ်လီၤ. အဝဲတၢ်မၤလိသၢမံၤတမံၤလီၤ. အဆၢဖိ 19 ပတုၤလၢ 23 လီၤ. ဒီးစံးဝဲဒၣ် မၤသးဒ်ဒီးလၢ မုၢ်နွံနံၤအကျါ မုၢ်ခီၣ်ထံးတနံၤဘၣ်မုၢ်ဟါလီၤ ဒီးမ့ၢ်အပျံၤပှၤယူဒၤဖိသတးဒီးအပျဲၢ်အဘီၣ်အိၣ်ဖှိၣ်ကးတံာ်ဃာ်တြဲၤအဖၢမုၢ်ဒီး ယ့ၣ်ၡူးဆၢထၢၣ်လၢအကျါ လၢတၢ်အသးကံၢ်ပူၤဒီးစံးဝဲဒၣ်, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. စံးတၢ်န့ၣ်ဝံၤဒီးဒုးနဲၣ်အစုလၢ်ဒီးအကပၤလၢအီၤလီၤ. မၤသးဒ်ဒီးအပျဲၢ်အဘီၣ်ထံၣ်ဘၣ်ကစၢ်န့ၣ်ဒီး အသးခုထီၣ်ဝဲလီၤ. မၤသးဒ်န့ၣ်ဒီး ယ့ၣ်ၡူးစံးကဒီးဝဲ, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဒ်ယပၢ်မၢလီၤယၤအသိးန့ၣ် ယမၢလီၤသုစ့ၢ်ကီးလီၤ. စံးတၢ်န့ၣ်တဖၣ်ဝံၤဒီးသးသဘိထီၣ်လၢအလိၤဒီးစံးဘၣ်အီၤ, ဒိးန့ၢ်သးစီဆှံတက့ၢ်. ဖဲဒၣ်ပှၤအတၢ်ကမၣ်လၢသုပျၢ်ကွံာ်အီၤတဖၣ်န့ၣ် ယကပျၢ်ကွံာ်အီၤလီၤ. ဒီးဖဲဒၣ်ပှၤအတၢ်ကမၣ်လၢသုဟံးဃာ်အီၤတဖၣ်န့ၣ် ယကဟံးဃာ်အီၤလီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် ဒုးနဲၣ်ဖျါထီၣ်အသးလၢအမ့ၢ် ကစၢ်လၢအဂဲၤဆၢထၢၣ်သမူထီၣ်က့ၤ မၤနၢၤတၢ်သံ, အိၣ်ဒီးတၢ်မၤလၢကမၢလီၤဝဲ, အိၣ်ဒီးသးစီဆှံလၢတၢ်ကဒိးန့ၢ်အီၤ, ဒီးအိၣ်ဒီးတၢ်မၢလီၤလၢအဝဲသ့ၣ်တဖၣ်န့ၣ် ကဘၣ်လဲၤစိာ်တၢ်သးခုကစီၣ် ဒီးစံးဝဲဒၣ်လၢ ဖဲဒၣ်ပှၤလၢသုပျၢ်ကွံာ်အီၤတဖၣ် အခီပညီ သုမ့ၢ်လဲၤစံၣ်တဲၤတဲလီၤတၢ်သးခုကစီၣ်ဒီး ပှၤမ့ၢ်တူၢ်လိာ်ဒီးဒိကနၣ်အဃိသတးန့ၣ်ဒီး ပှၤဆၢန့ၣ်ဘၣ်တၢ်ပျၢ်ကွံာ်အီၤ လၢအတၢ်ဒဲးတူၢ်တၢ်ဒဲးဘးဒီးကဒိးန့ၢ် ဖဲဒၣ်ပှၤလၢတၢ်စၢဃာ်အီၤတဖၣ်စံးယၤန့ၣ် တၢ်သးခုကစီၣ်အလီၢ်မ့ၢ်တတုၤအလီၢ် သုလဲၤမ့ၢ်တတုၤအလီၢ်အဃိသတးန့ၣ်ဒီး ပှၤသ့ၣ်တဖၣ်အတၢ်ကမၣ်န့ၣ် တဘၣ်တၢ်ပျၢ်အီၤဘၣ်. အဃိသတးန့ၣ် ကဘၣ်တၢ်စၢဃာ်အီၤအံၤန့ၣ်လီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ် အဝဲဂဲၤဆၢထၢၣ်သမူထီၣ်က့ၤ ဒီးဆိၣ်ဂ့ၤဆိၣ်ဝါပဝဲဒၣ်သ့ၣ်တဖၣ် ပကအိၣ်ဒီးတၢ်မုာ် ဒီးပကအိၣ်ဒီးတၢ်သးခု ဒီးပကဒိးန့ၢ်ဘၣ်တၢ်မၢလီၤ ပကဒိးန့ၢ်ဘၣ်သးစီဆှံ ဒီးပကလဲၤစံၣ်တဲၤတဲလီၤ ဘီမုၢ်တၢ်သးခုကစီၣ်ဒ်ပၢ်မၢလီၤယၤအသိးန့ၣ် ပကမၤတၢ်မၤတမံၤဃီ ဒ်ပကစၢ်သးဘိယ့ၣ်ၡူးခရံာ်မၤတ့ၢ်ဝဲအသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် သိမါဒ့ဒီ ဘုၣ်ကွၢ်အီၤ, အခီပညီ စီၤသိမါဒုးဒီးအသးဒ့ဒီဒီး ကစၢ်သးဘိယ့ၣ်ၡူးခရံာ် လီၣ်ဖျါထီၣ်အသးဒီး ကစၢ်သးဘိယ့ၣ်ၡူးခရံာ်တဲလၢ ကွၢ်ယစုလၢ်ယခီၣ်လာ်သ့ၣ်တဖၣ် ဒီးအခီပညီန့ၣ် ဘုၣ်ကွၢ်ယကပၤတက့ၢ်. နာ်စံးကစၢ်ယယွၤလီၤ. စီၤသိမါန့ၣ် နာ်က့ၤကစၢ်သးဘိယ့ၣ်ၡူးခရံာ်ဒီးစံးဝဲဒၣ်လၢ အခီပညီ ယကစၢ်ဒီးယယွၤအံၤန့ၣ်လီၤ. အဆၢဖိ 24 ပလၢ 29 လီၤ. ဒီးဖဲယ့ၣ်ၡူးဟဲန့ၣ် ပှၤလၢ 12 ဂၤအကျါ စီၤသိမါကိးဝဲလၢစီၤဒံဒူမုၣ်တဂၤ တအိၣ်ဘၣ်ဒီးအဝဲသ့ၣ်ဘၣ်. မၤသးဒ်န့ၣ်ဒီးအပျဲၢ်အဘီၣ်တဖၣ်စံးဘၣ်အီၤလၢ ပထံၣ်ဘၣ်လံကစၢ်န့ၣ်လံ. ဒီးအဝဲဒၣ်န့ၣ်စံးဆၢအီၤ, ယမ့ၢ်ထံၣ်ဘၣ်ထးအလီၢ်လၢအစုလၢ်အပူၤ, ဒီးယမ့ၢ်တအူဘၣ်အပူၤလီၢ်လၢယစုနၢ, ဒီးယမ့ၢ်တဘုၣ်ဘၣ်အကပၤအပူၤလီၢ်လၢယစုဘၣ်ဒီး ယတနာ်ဘၣ်ယဲဘၣ်. အခီပညီန့ၣ်န့ၣ် စီၤသိမါတဂၤန့ၣ် အဝဲ very practical အခီပညီ ပှၤတဲဒီးတနာ် အဃိသတးန့ၣ် အဲၣ်ဒိးဘုၣ်ကွၢ်အစုလၢ် ဒီးအခီၣ်လာ် အကပၤအပူၤလီၢ်သ့ၣ်တဖၣ်အံၤန့ၣ်လီၤ. ဒီးဃိာ်နံၤအလီၢ်ခံန့ၣ် အပျဲၢ်အဘီၣ်အိၣ်ကဒီးလၢဟံၣ်ပူၤ, ဒီးစီၤသိမါအိၣ်ဒီးအီၤလီၤ. တြဲၤကးတံာ်ဃာ်အသး, ဒီးယ့ၣ်ၡူးဆၢထၢၣ်လၢအကျါဒီးစံးဝဲဒၣ်, တၢ်မုာ်တၢ်ဖိးမ်အအိၣ်ဒီးသုတက့ၢ်. တုၤနစုစံးဘၣ်စီၤသိမါ, ယူာ်ထီၣ်နစုနၢဖဲအံၤ, ဒီးကွၢ်ယစုလၢ်, ဒီးယူာ်ထီၣ်နစု, ဒီးဘုၣ်ကွၢ်ယကပၤအပူၤလီၢ်တက့ၢ်. ဒီးနသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. ဒီးစီၤသိမါစံးဆၢ စံးဘၣ်အီၤ, ယကစၢ်ဒီးယယွၤန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်နဲ, ပှၤလၢတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲဒၣ်အံၤန့ၣ်လီၤ. အဃိသတးန့ၣ် ကစၢ်ယွၤဆိၣ်ဂ့ၤ ပကစၢ်သးဘိယ့ၣ်ၡူးခရံာ်ဆိၣ်ဂ့ၤပှၤလၢအတထံၣ်ဘၣ်တၢ်ဒီးနာ်တၢ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ဖဲအံၤန့ၣ် ပကစၢ်သးဘိယ့ၣ်ၡူးခရံာ်ဒုးနဲၣ်ဖျါထီၣ်အသးလၢအပျဲၢ်အဘီၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး ဒ်သိးအတၢ်နာ်ကဂၢၢ်ကကျၢၤ လၢအမ့ၢ်တၢ်မူကစၢ် ဒီးကစၢ်လၢအမၢလီၤအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ် တၢ်မၤလိလွံၢ်ခါတခါလီၤ. တၢ်မၤလိယဲၢ်ခါတခါန့ၣ် စံးဝဲဒၣ်, ယ့ၣ်ၡူးမၤလီၤလးအါမး, ကစၢ်ယွၤသးဘိယ့ၣ်ၡူးခရံာ်မၤတၢ်လီၤလးအါမးလီၤ. န့ၢ်တၢ်မူအဂီၢ် လံာ်ကွဲးအသးအံၤန့ၣ်လီၤ. ဒ်သိးဒီးပကဒိးန့ၢ်ဘၣ်တၢ်မူအဂီၢ်န့ၣ်န့ၣ် အခီပညီန့ၣ် လံာ်ယိၤဟၣ်အံၤန့ၣ်န့ၣ် ဘၣ်တၢ်ကွဲးဃာ်အသးအံၤန့ၣ်လီၤ. အဆၢဖိ 30, 31 လီၤ. မၤသးဒ်န့ၣ်ဒီး တၢ်လီၤလးလၢအဂုၤအဂၤလၢအကွဲးအသး အတကွဲးဘၣ်အသးလၢလံာ်အံၤအပူၤဘၣ်န့ၣ် ယ့ၣ်ၡူးမၤစ့ၢ်ကီးဝဲအါမံၤလၢအပျဲၢ်အဘီၣ်အမဲာ်ညါလီၤ. ဘၣ်ဆၣ်ဒီးဒ်သိးသုကနၣ်လၢယ့ၣ်ၡူးမ့ၢ်ခရံာ် ယွၤအဖိခွါ, ဒီးသုနာ်တၢ်သတးဒီး ဒ်သုကန့ၢ်ဘၣ်တၢ်မူလၢအမံၤဒီး တၢ်အံၤတဖၣ် ဘၣ်ကွဲးအသးအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်လၢပှၤလၢအဖးတၢ်သ့ၣ်တဖၣ် ကနၣ်တၢ် ဒီးကနၣ်ကစၢ်သးဘိယ့ၣ်ၡူးခရံာ်, ဒီးကနၣ်ကစၢ်သးဘိယ့ၣ်ၡူးခရံာ်အတၢ်အိၣ်မူ ဒီးကဒိးန့ၢ်ဘၣ်ဝဲတၢ်မူအဂီၢ်န့ၣ်လီၤ. တၢ်လီၤလးအါမး အိၣ်ဒံးလၢတဘၣ်တၢ်ကွဲးအသးသ့ၣ်တဖၣ်လီၤ. ပဝဲလၢအထံၣ်အီၤ တၢ်ကွဲးအသးသ့ၣ်တဖၣ် တဘျီပတနာ်အမဲာ်ညါန့ၣ် ပကတိၤအါတၢ်ဆူဆူညါ ဒီး ဒ်သိးပှၤသးကဒ့ဒီအဂီၢ် တၢ်သ့ၣ်တဖၣ်န့ၣ်အိၣ်ဝဲအဃိသတးန့ၣ် တၢ်လၢပထံၣ် ဒီးလၢလံာ်တဘ့ၣ်အပူၤန့ၣ်န့ၣ် ပကနာ်အီၤ ပကသန့ၤပသးလၢအီၤ ဒီးလၢအမံၤအပူၤန့ၣ်န့ၣ် မ်ပကဒိးန့ၢ်ဘၣ် အခီပညီတၢ်မူအထူအယိာ်တက့ၢ်န့ၣ် လံာ်တဘ့ၣ်အံၤ ဘၣ်တၢ်ကွဲးအသးဒီးအဝဲပဘၣ်စံးဘျုးက့ၤ ပှၤတၢ်မၢဖိ လၢအကွဲးလံာ်တဘ့ၣ်အံၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, အကတီၢ်လၢတၢ်သံအိၣ်အသိးန့ၣ်ဒီး အကတီၢ်လၢတၢ်မူထီၣ်ဂဲၤထီၣ်က့ၤအိၣ်လီၤ. ပတနၢ်ပၢၢ်ဘၣ်, ဘၣ်ဆၣ်က့ပနာ်လီၤ. ဒ်န့ၣ်အသိးကစၢ်ယွၤအတၢ်မူဒီးအတၢ်ဆိၣ်ဂ့ၤဆိၣ်ဝါ အတၢ်မၢလီၤဒီးသးစီဆှံဒီး အတၢ်မုာ်တၢ်ဖိးသ့ၣ်တဖၣ်အံၤန့ၣ် ကလီၤဘၣ်လၢပှၤကိးဒံကိးနီၢ်ဂၤဒဲးအလိၤဒီးပကအိၣ်ဒီး တၢ်သူၣ်ခုတလ့ၢ်သးခုတလ့ၢ်ဒီး ပသုတကးဃာ်ပတြဲၤတဂ့ၤ, ပသုတကးဃာ်ပထးခိၣ်တဂ့ၤ, ပကထံၣ်ပကစၢ်သးဘိယ့ၣ်ၡူးခရံာ်ဆၢထၢၣ်လၢပဃၢၤ, ဒီးမၤတၢ်လၢပဂီၢ်အိၣ်ဒီးပှၤလဲၤတၢ်ဒီးပှၤဆိၣ်ဂ့ၤပှၤတဘိယူၢ်ဃီကသ့ဒၣ်ဝဲန့ၣ်, မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ထံဖိကီၢ်ဖိ ထံလီၢ်ကီၢ်ပူၤ ပှၤကလုာ်ခဲလၢာ်ခဲဆ့ သုးမုၢ်သံၣ်ဘိ သုးဖိသံၣ်ဖိ သိၣ်ဒူသ့ၣ်တဖၣ်, ဒီးတၢ်ဖံးတၢ်မၤသ့ၣ်တဖၣ်လၢတၢ်တီတၢ်လိၤအဂီၢ်သ့ၣ်တဖၣ် မ်အသုတဆိတ့ၢ်အသးတဂ့ၤ, ဒီးကစၢ်ယွၤအတၢ်မၤတၢ်လီၤလးသ့ၣ်တဖၣ်လၢပဂီၢ်သ့ၣ်တဖၣ် အသုတဆိတ့ၢ်အသးတဂ့ၤ, ဒီးတနံၤဘၣ်တနံၤကတုၤဃီၤဆူဖီတၢၣ် လၢတၢ်ထူၣ်ဖျဲးထီၣ်အဂီၢ် တၢ်သဘျ့ထီၣ်အဂီၢ် ထံကီၢ်တဘ့ၣ်ကလီၤထီၣ်လီၤထီ လၢပှၤခဲလၢာ်အဂီၢ်ဒီးတၢ်အၢတၢ်သီသ့ၣ်တဖၣ်အံၤန့ၣ် အဆၢကတီၢ် ကတၢၢ်ကွံာ်ဝဲဒၣ်လၢအဆိအချ့ ဒီးလၢအကတီၢ်ဒီးနၣ်ရံၣ်အံၤဒၣ်လဲာ် တၢ်အၢတၢ်သီသ့ၣ်တဖၣ် ကကတၢၢ်ကွံာ်ဝဲတတီၤဘၣ်တတီၤ တတီၤဘၣ်တတီၤ, ဒီးတၢ်မူထီၣ်က့ၤ ဒီးတၢ်ဂ့ၤထီၣ်က့ၤသ့ၣ်တဖၣ် ကအိၣ်ဝဲတလီၢ်ဘၣ်တလီၢ်, ဒီးပှၤခဲလၢာ်ကထံၣ်ဒီးကသ့ၣ်ညါဒီးကနာ်က့ၤပကစၢ်သးဘိယ့ၣ်ၡူးခရံာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.